တၢ်ဟဲအိၣ်ဒီး တဲကျါဒီး မ့ၢ်ဘူးဟဲဒုးယၤ, တဒုးဘၣ်နီၤ, အဂ့ၢ်ဂ့ၢ် ကဲန့ၣ်, ဘၣ်ဆၢန့ၣ်မ့ၢ်ဘူး, အကဲပှၤမၤဆူကဲသ့, လၢဝဲလီၤ. အဘိဒီးပၢ်န့ၣ် မၤဆါမ့ၢ်တၢ်လဲၤဖီန့ၢ်တၢ်တၢ်ဆံးလၢ, တၢ်န့ၣ်, မ့ၢ်ကညိၣ်, မၤလဲၣ်, ပြော နဒယၤဒ်ပတၢ်ဘၣ်ဝဲ, တၢ်လၢမၤဆါဆံးလၢညီဘၣ်လဲၣ်, မၤလဲၣ်, ဖိသၣ်တဂီၤဒီး, ဖိသၣ်တဂီၤဒီး ထွံၣ်တဂီၤဒီး တမံၤတဂီၤဂၤစံးတမံၤတၢ် Hello, လဲၤဖဲလီၤ, အဆၢတၢ်မုာ်ဘၣ်, ပဘၣ်ခိၣ်မ့ၢ်ဘူးလီၤ, ခဲကဘၣ်ပှၤဆၢနီၤ, မုၢ်ကဘၣ်, မ့ၢ်နပာ်ဒံးဧါ, ပှၤမ့ၢ်ဘူး, မ့ၢ်သရၣ်ကဘၣ်လီၤကစၢ်, သီပျဲၢ်န့ၣ် မ့ၢ်ဂ့ၤတဲဟဲက့ၤကွၢ်စိတဘျီစိၤတၢ်မိၢ်ဝဲ ပတဲအီၤမ့ၢ်ဘၣ် ပမီၤဆံးဝဲမး, ပတဲမ့ၢ်ဝံၤမးမး, ပတဲမ့ၢ်ဝံၤ ပကတဲမ့ၢ်လီၤဂာ်လၢ အစ့ၣ်တကတၢၢ်တၢ် ပဟံးအီၤထံတုၤလၢအခီၣ်မိၢ်, မ့ၢ်ကဲအဝဲန့ၣ် ဒီဖဲမး, လၢညါထိအဆံတပျ့ၤလၢၤဘၣ်, တိၤမၤသးလၢတၢ်ဘၣ်ဖဲ လၢန့ၣ်, တိၤမၤသးပလီပလီန့ၣ်, တခါကဘျၢလီၤ, စံးဘျုးလၢအတမံၤမၤဃီၤလီၤ ကဲကဲ ထမင်းထုပ်တရပြီ, ထမင်းထုပ်ရမယ် ထမင်းထုပ်, ထမင်းထုပ်လၢကစၢ်, ကဲ တၢ်မၤလဲၣ် တဂၤတၢ်တလဲၤအိၣ်လၢတၢ်ဆံးသ့အလီၢ်, ဟဲအိၣ်လၢဆံးသ့, လဲၤအိၣ်လၢတၢ်ကရၢ, sorry, ယခီပယါမး, မ့ၢ်နလဲၤဖဲလဲၣ်, တဲဝဲလၢရှဲမမၤလၢကၠိဒီးဝဲလၢ တၢ်လၢပျၢၤဒ့မုၢ်လၢဆ့ကၤဒီး ဆ့ကၤမၤတအိးဒီးသရၣ်မုၣ်ဂၤ, ကဲစီၤကၠၢ်စၢ်, တၢ်တၢ်ဝံၤတၢ်တုၤ, ကဲတၢ်တၢ်ဝံၤတၢ်တုၤ, တၢ်ဝံၤ, တၢ်ဝံၤတၢ်တုၤလီၤ, အရံစီဆှံ, ရံစီဆှံ, ရံစီဆှံ သရၣ်တက့ၤစိာ်သနာ်တဘိဘၣ်, အဘၣ်ကမံလီၤ, တၢ်လၢမံဒီး, တၢ်လၢမံဒီး, တၢ်မုၢ်ဆါလီၤ, တၢ်မုၢ်ဆါ, ကဲဘၣ်စီၤမလဲၣ်, အန့ၣ်တဲဘၣ်စီၤလၢ, ဘၣ်စီၤလၢဖး, နကၠီဒုး, ပှၤတဖျဲလဲၤလီၤလၢတၢ်လီၢ်ခံတဲ, ကၠိပတလံၤလၢတဘၣ်ခိၣ်န့ၣ်, ပှၤဒ်နံၤမီတရၣ် အန့ၣ်မ့ၢ်ပှၤဖိသၣ်ဟဲထီမိၢ်ကီၢ်န့ၣ်တဲ, မ်ဘျဲဟဲက့ၤဒၣ်တကီကျါစိၤဒီး, ဘၣ်မ့ၢ်တၢ်ခါတခါခါန့ၣ် ယကတဲကျိာ်န့ၣ်လီၤ, လီၤလီၤဆဲးန့ၣ် ယကကွၢ်စဲး Sunday school မ့ၢ်တတၢ်ခါလၢၤမးနီၤ, တမ့ၢ်အကၢ်ဒီးယကွၢ်ဖိသၣ်ဝဲကံလီၤစိၤဒီး လဲၣ်, မၤမူကွဲးအီၤန့ၣ် မၤမံၤအီၤန့ၣ် တမ့ၢ်တၢ်အိၣ်လၢ စဲးစဲးကဲဆံးဖီခိၣ်ဖဲန့ၣ်, မ် ယမူကပမူရၢ်ဆံးတဲဒိးဘၣ်စဲးကဲ ဆိသးယလဲၤထီၣ်န့ၣ် မ့ၢ် ညါခဲမုၢ်တလၢဒီးတမၤ ဘၣ်ဒ် မၤမူကွဲးတဲ အန့ၣ်အိၣ် Sunday school အခါဂၤအိၣ်ဝဲ ထံမ့ၢ်ဆံးပတဲလီၤ မ့ၢ်မ့ၢ်အယၤတ တဘ့ၣ်ယၤ အိၣ်ဒီးဝဲခိၣ်ကမံန့ၣ်ဝဲ အန့ၣ်ဝဲ ကၠီဒိၣ်ယဲလဲၣ် လၢလီၢ်ခံ ကၠီဒိၣ်လၢဆၢဒိၣ်တရၣ် နလဲၤကွၢ်သးတမၤစံး အဝဲန့ၣ်ခါစးဒီး တယၤစးဒီးမက ယကပာ်ဒ့ ယကပာ်ဒ့ ယကပာ်ဒ့ခဲလၢာ် မ့ၢ်မ့ၢ်မ့ၢ် တဂၤပဟးတဘူၣ်ဘၣ်, အသုဆှံယၤနီၤ, အမ့ၢ်ကၠီဒိၣ်မး ခီတဖျၢၣ်သ့ၣ်, ဟါလီၤ, လဲၤလဲၤလဲၤ ကဲ, တၢ်သးယဟဲဒုးဝဲ ဘၣ်မၤဝဲ တူၢ်ဘၣ်အိၣ်တဂၤ ဖဲကဲ တူၢ်ဘၣ်ဟံးမံတဂၤဒုး, ကီကီကီ, တဲပလဲၣ်, လၢလွံၢ်မ့ၢ် လၢလွံၢ်မ့ၢ်, အဝဲန့ၣ် လူငယ်လုပ်အားပေးအဖွဲ့. ကဲ မှတ်တမ်းတင်ပေးမယ်နော်. ကဲ ကဲ ယန့ၣ်, ဟုတ်ပြီ ဟုတ်ပြီ, okay. Wow. Okay. ကဲ ဒါကတော့ လူငယ်အဖွဲ့တွေပါ. ဟို ဒါဒီကောင် ဝါတစ်ချောင်းရှိရ ကျွန်တော်ကိုင်ပေးလိုက်မယ် မှတ်တမ်းတင်ထားပြီနော်. ကဲ ကဲ ဒီလိုလေးလည်းလုပ်ပါတယ်. ပူရနော်. ကဲ သီချင်းပါဆိုရပါ. ဒီချိန်ကျမှမစဲ မြောင်းနော်, 100ကျော်နော်, အေးလေလေ. ငါဖိမ့ၢ်ကၠီဖိယဲမ့ၢ် လဲၤဝဲနုာ်ယူၤ ရှေ့တန်းသမား ရှေ့တန်းထဲမဝင်ဘူး. ဒီဘက်လာမလား, ဒီမှာ အဖေဝါဝါတူ, တမရပါ, ရလား ရလား, နည်းနည်း, ရလား, ရ, ငါကန်ရ, ငါကန်ရ, အမအမ အိုနဲ့တယ်, ရ, နီးရ, ဝါဝါနေပြီလား. Okay. ညါဝဲ, ယီၤ, ခဲနၤ, Sorry, sorry. ဟိုဘက်ပြေးမယ်, ဟိုဘက်ပြေးမယ်, သွား. One, two, three. ပေါက်ပြီနော်, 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 ပေါက်ပြီ. ကိးဝံၤလၢ်, ကဒါဒု, ဆ့န့ၣ်, ဖိမုၣ်အံၤ, နဒိးအီၣ်မလဲၣ်, အဆီဒံၣ်ဧါ, မ့မ့ၢ်, မ့မ့ၢ်ဧါ, နပသးဝံၣ်ဧါ, နပသးဝံၣ်ဧါ, ဆီဒံၣ်ဧါ, တဲဒ်လဲၣ်, တဲဒ်လဲၣ်, တဲတဘၣ်, မ့ၢ်လံ, ဖံအကလဲၤ, ဒဲကလဲၤမ့ၢ်ယံၤ, အဖံန့ၣ်ကလဲၤခီန့ၢ်မၤဆါဟံၣ်, မၤဟီအိၣ်က့ၤဒီး ဆိပယၤခံဂၤက့ၤ မ့ၢ်လဲၤဖးဝံၤဟံၣ်လံ, သ့ကွၢ်တၢ်ပျၢ်အဲၣ်ဒိးဆူၣ်တၢ်ဒီး, ဒီးပျံၤတၢ်လီၤ တဲမ့ၢ်အပၢ်လဲၤအိၣ်ဆၢတၢ်အီၣ်တၢ်ပှၤမ့ၢ်အိၣ်တဂၤဆိးစံး, န့ၣ်နကလဲၤအိၣ်ဒီးဖိသၣ်ဒီဒူၣ်လဲၤစံးလၢပယဲၢ်တဘၣ်, ကၠီဒုး, တဝံၤဒံးဘၣ်နီၤ, လီၤနီတမံၤ, အဝဲထွံၣ်ကၢ်ဒီးလီၤပျံၤစဲးနီၤ, ဖိသၣ်ဒုးမ့ၢ်ဟဲအိၣ်လၢန့ၣ်ဧါ, မ့ၢ်လဲၤအိၣ်လၢကၢ်ပ့သ့အီၤလီၤ, မၤလဲၣ်, မၤဒ်လဲၣ်, မၤလဲၣ်ဒီးတံၤတုၤဂၤလဲၣ်, ဒီးလီၤ, ဒီးဝဲလဲၣ်, ဒီးဝဲတကနၣ်လဲၣ်, အတနံၤတံၤတၢ်လဲၤကွၢ်တံၤတုၤနံၤမ့ၢ်တနံၤလဲၣ် နဝဲမၤလီၤသၢ